မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမ့ၤထီၣ် 16 သီ 2021, ဒီးပကမၤလိသကိးလံာ် 1 မိၤၡ့အဆၢဒိၣ် 46 အဆၢဖိ 1 ပၢၢ်လၢ 34 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤတကလုာ်လၢ ပှၤတဒူၣ်လၢအဟးဝ့ၤဝီၤ, ကစၢ်ယွၤဘၣ်အသးလၢကကဲထီၣ်ပှၤတကလုာ်ဖးဒိၣ်, ဒီးကစၢ်ယွၤမိၢ်အီၤတတီၤဘၣ်တတီၤ တတီၤဘၣ်တတီၤ, ဒီးတနံၤညါအံၤ ပကမၤလိသကိးအဒီပုၢ်ဒီဝဲၢ်သ့ၣ်တဖၣ် လဲၤအိၣ်လဲၤဆိး, ဟံၣ်ဖိဃီဖိသ့ၣ်တဖၣ် လဲၤအိၣ်လဲၤဆိးလၢကီၢ်အဲၤကူပတူးအပူၤ, ကကဲထီၣ်ပှၤတကလုာ်ဖးဒိၣ်လီၤ. ကစၢ်ယွၤကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤလၢပတၢ်မၤလိအံၤ, ဒီးကစၢ်က့ၤပှၤတၢ်ဂံၢ်တၢ်ဘါ ဒ်သိးပသုတအံးသးဆံးလၢပတၢ်မ့ၢ်တၢ်တဂ့ၤ. ပကမ့ၢ်တၢ်ဖးဒိၣ်ဖးသံန့ၣ် အိၣ်ဒီးကစၢ်ယွၤအတၢ်တိာ်လၢပဂီၢ် ပကသ့ၣ်ညါပစူၢ်အီၤနာ်အီၤကသ့, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့အဆၢဒိၣ် 46 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကလုာ်ဖးဒိၣ်ကဒုးကဲ အဲၤကူပတူးယၤကိာ်ဟဲအံၤန့ၣ်လီၤ. ကစၢ်ယွၤကဒုးကဲထီၣ် ပှၤဟးဝ့ၤဝီၤ, ပှၤလဲၤဝ့ၤဝီၤတၢ်ဖိတကလုာ်, စးလၢပၢ်ဖးဒိၣ်ပၢ်အၤဘြၤဟၣ် ယကဒုးကဲထီၣ်နၤလၢပှၤတကလုာ်ဖးဒိၣ် ဘၣ်ဆၣ်က့န့ၣ်ဒီး အတၢ်တိာ်လၢခံကတၢၢ် ဒ်ပှၤတဒူၣ်အသိးန့ၣ်န့ၣ် အဝဲသ့ၣ်တဖၣ်ဘၣ်လဲၤကဲကုၢ်လၢကီၢ်အဲၤကူပတူးအပူၤ, ဒီးလၢခံန့ၣ်ကဲထီၣ်ပှၤတကလုာ်ဖးဒိၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 3 လီၤ. ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ယွၤ နပၢ်ကစၢ်လီၤ. နကလဲၤလီၤဆူအဲၤကူပတူးအပူၤန့ၣ်ပျံၤတၢ်တဂ့ၤ. အဂ့ၢ်ဒ်အံၤ, ယကဒုးကဲထီၣ်နၤလၢပှၤတကလုာ်ဖးဒိၣ်ဖဲန့ၣ်လီၤ. ယကလဲၤလီၤဒီးနၤဆူအဲၤကူပတူးအပူၤ, ဒီးယကဟဲစိာ်ထီၣ်က့ၤနၤသပှၢ်တၢၢ်, ဒီးစီၤယၤကိာ်ကပာ်အစုလၢနမဲာ်လိၤလီၤ. အဝဲကစၢ်ယွၤကဒုးကဲထီၣ်လၢပှၤတကလုာ်ဖးဒိၣ်, အဝဲဒူၣ်ဖိထၢဖိဟံၣ်ဖိဃီဖိအိၣ်ဒီးတၢ်ကီတၢ်ခဲလၢတၢ်အီၣ်တၢ်အီ တၢ်သးဝံၣ်လီၤဒိ ဒီးအဖိခွါဖိန့ၣ် ကဲဘၣ်ဝဲဒၣ်အဲၤကူပတူးအစီၤပၤခံဂၤတဂၤ, ဒီးခဲအဝဲကလဲၤလီၤဆူအဲၤကူပတူးအပူၤန့ၣ် ကစၢ်ယွၤတဲလၢပျံၤတၢ်တဂ့ၤ. ယကအိၣ်ဒီးနၤ, ယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ယကလဲၤဃုာ်တၢ်ဒီးနၤလီၤ. ဒီးစံးဝဲဒၣ်လၢ စီၤယိၤသးကပာ်အစုလၢနမဲာ်အလိၤလီၤ. အခီပညီန့ၣ်န့ၣ် စီၤယိၤသးန့ၣ် ကပာ်အစုနမဲာ် ကမၤဘံၣ်နမဲာ်, နမ့ၢ်သံန့ၣ်ဒီး အခီပညီကမၤဘံၣ်နမဲာ်ခံဘၣ်. အဝဲ အခီပညီနကသံလၢနဖိခွါစီၤယၤကိာ်အစုပူၤလီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် သုးလီၢ်တတီၤဝံၤတတီၤ ယွၤတၢ်ဆိၣ်ဂ့ၤဖျါကပီၤ, တတီၤဝံၤတတီၤသုးလီၢ် ယွၤတၢ်ဆိၣ်ဂ့ၤကပီၤထီၣ်အံၤန့ၣ်လီၤ. ပတၢ်အိၣ်မူအပူၤ ပသုးပလီၢ်တတီၤ တတီၤ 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 ဘၣ်ဆၣ်က့န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ်ဖျါကပီၤလီၤ. တတီၤဝံၤတတီၤသုးလီၢ် ယွၤတၢ်ဆိၣ်ဂ့ၤကပီၤထီၣ်လီၤ. ပှၤလၢကစၢ်ယွၤအိၣ်ဒီးကစၢ်ယွၤလဲၤတၢ်ဒီးအီၤန့ၣ် ကစၢ်ယွၤဆိၣ်ဂ့ၤအီၤလၢတၢ်လီၢ်တတီၤဘၣ်တတီၤ တတီၤဘၣ်တတီၤလၢအတၢ်အိၣ်မူအပူၤအံၤန့ၣ်လီၤ. အဃိသတးန့ၣ်ဒီး ပမၤလိလံာ်စီဆှံတတီၤအံၤ ဒီးပသုတအံးသးဆံးလၢပတၢ်မ့ၢ်တၢ်အဃိတဂ့ၤ. မ့မ့ၢ်ဒၣ်ဝဲ အခီပညီန့ၣ် ပှၤတကလုာ်လၢဘၣ်တၢ်ဆီၣ်ဘံၣ်ဆီၣ်ဘၢ ဘၣ်တၢ်ကွၢ်တလီၤ ပသုးလီၢ်တတီၤ တတီၤ တတီၤဒီး တၢ်ကီတၢ်ခဲအိၣ်ဝဲလီၤ. ဘၣ်ဆၣ်က့န့ၣ်လၢတၢ်အံၤအပူၤန့ၣ် ယွၤအတၢ်ဆိၣ်ဂ့ၤန့ၣ် ဖျါကပီၤထီၣ်ဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် လုၢ်တၢ်လုၢ်ဖဲဘ့ၣ်ၡဘါ, ယၤကိာ်ဧၢ, ယအိၣ်ဒီးနၤ. ကစၢ်ယွၤအိၣ်ဒီးစီၤအၤဘြၤဟၣ်, စီၤအံၤစဲး, စီၤယၤကိာ်လီၤ. ဖဲအံၤစ့ၢ်ကီးန့ၣ် အဝဲလုၢ်တၢ်ဖဲဘ့ၣ်ၡဘါ, ဘ့ၣ်ၡဘါန့ၣ် အဝဲမ့ၢ်တၢ်လီၢ်လၢစီၤအၤဘြၤဟၣ်လုၢ်တၢ်အလီၢ်, ဒီးအဝဲန့ၣ်မ့ၢ်ဝဲဒၣ်ဖဲစီၤအံၤစဲးလုၢ်တၢ်အလီၢ်လီၤ. ဘ့ၣ်ၡဘါ ယၤကိာ်ဟးဖး လ့ၣ်ကၤန့ၣ်ဒိၣ်ထီၣ်မး, အဝဲဒၣ်ဟးထီၣ်လၢဘ့ၣ်ၡဘါညါပူၤ, အခီပညီန့ၣ် အဝဲမ့ၢ်ပှၤလၢအလဲၤဝ့ၤဝီၤတၢ်လီၤ. အလီၢ်အကျဲ အဂၢၢ်အကျၢၤတအိၣ်ဘၣ်. ဘၣ်ဆၣ်က့န့ၣ်ဒီး အဝဲကလဲၤဝဲဒၣ်ဆူ အခီပညီထံကီၢ်ဖးဒိၣ်တဘ့ၣ်လၢအမ့ၢ်ဝဲဒၣ်ပှၤတခီဘီမုၢ်ဖိအထံကီၢ်လီၤ. အဝဲလဲၤတၢ်တတီၤဘၣ်တတီၤဒုဒီးအိၣ်ဒီးတၢ်လုၢ်တၢ်ပာ်, ဒီးကစၢ်ယွၤလီၣ်ဖျါထီၣ်အသးဒီးကတိၤတၢ်ဒီးအီၤ, ဒီးပမ့ၢ်ကွၢ်လၢစီၤယိၤသးအတၢ်အိၣ်မူအပူၤဒုဒီး အဝဲကစၢ်ယွၤအိၣ်ဒီးအီၤဒီး ကိးမုၢ်နံၤကိးဆၢကတီၢ်ဒဲးန့ၣ် အတၢ်အိၣ်မူန့ၣ်မ့ၢ်ဒၣ်တၢ်လုၢ်တၢ်ပာ်လီၤ. အဝဲဘၣ်သုးတၢ်ကျဲၤ တၢ်ဘၣ်ကတဲာ်ကတီၤတၢ်လၢ စီၤပၤဖၤရိၤအဘီအမုၢ်အပူၤခဲလၢာ်ခဲဆ့န့ၣ် ပှၤကွၢ်အီၤဒီး အခီပညီန့ၣ်မ့ၢ် ပှၤဂ့ၢ်ဘျံးဖိတဂၤလၢအလုၢ်ထီၣ်ပာ်စီဆှံသးလၢကစၢ်ယွၤအဂီၢ်အံၤန့ၣ်လီၤ. အဆၢဖိ 1 ပတုၤလၢ 7 လီၤ. ဒီးပမ့ၢ်ကဖးအဆၢဖိ 3 ဝံၤလံ, ဒီးစီၤယိၤစဲးဟးထီၣ်ဒီး ကယဲၢ်တၢ်အိၣ်ဒီးအီၤ, ဒီးဟဲဆူဘ့ၣ်ၡဘၤ, ဒီးလုၢ်တၢ်လုၢ်တဖၣ်လၢအပာ်စီၤအံၤစဲးအကစၢ်လီၤ. ဒီးစီၤယွၤစံးဘၣ်စီၤအံၣ်စရ့လးလၢအထံၣ်တၢ်လၢမုၢ်နၤအကျါဒီးစံးဝဲဒၣ်, စီၤယၤကိာ်ဧၢ, စီၤယၤကိာ်ဧၢ, ဒီးစံးဝဲဒၣ် ကွၢ်ကွၢ်, ယၤလီၤ. ယမ့ၢ်နကစၢ်လီၤ. နလဲၤဆူအဲၤကူပတူးအပူၤန့ၣ်န့ၣ် ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ယကဒုးကဲထီၣ်နၤလၢပှၤတကလုာ်ဖးဒိၣ်. အဃိသတးန့ၣ်ဒီး တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအဒိၣ်ဝဲမုာ်ဝဲအဃိသတးဒီး တၢ်မၤလၢအမၤဝဲန့ၣ် မ့ၢ်တၢ်မၤလၢအဒိၣ်ဝဲမုာ်ဝဲလီၤ. ကစၢ်ယွၤတမၤတၢ်ဆံးကိာ်ဖိဘၣ်. ကစၢ်ယွၤဒုးကဲထီၣ်အီၤလၢပှၤတကလုာ်ဖးဒိၣ်ဖဲန့ၣ်ဒီး ယကလဲၤလီၤဒီးနၤဆူအဲၤကူပတူးအပူၤ, အခီပညီကစၢ်ယွၤကအိၣ်ဒီးကလဲၤဒီး, ဒီးယကဟဲက့ၤစိာ်ထီၣ်နၤသပှၢ်တၢၢ်ဒီးစီၤယိၤသးကပာ်အစုလၢနမဲာ်အလိၤလီၤ. အခီပညီ စီၤယိၤသးကဒုးဘံၣ်အမဲာ်လီၤ. ပှၤမ့ၢ်သံဒီး အခီပညီန့ၣ် ပှၤပာ်ထီၣ်မဲာ်ဒီး ပှၤဒုးဘံၣ်လီၤပမဲာ်လီၤ. ဒီးစီၤယၤကိာ်ဂဲၤဆၢထၢၣ်လၢဘ့ၣ်ၡဘၤ ဒီးအံၣ်စရ့လးအဖိခွါတဖၣ်, ဒီးဒုးဒိးအပၢ်စီၤယၤကိာ်, ဒီးအဖိဒံဖိသၣ်, ဒီးအဖိမါလၢလ့ၣ်ကဟၣ် လၢဖၤရိၤမၢအဟဲဒိးအီၤလီၤ. ဒီးဟံးန့ၢ်ဆၣ်ဖိကီၢ်ဖိ, ဒီးအဆၣ်အတၢ်ဖိတၢ်လံၤလၢအန့ၢ်ဘၣ်လၢကီၢ်ကနၤအၣ်အပူၤ, ဒီးလဲၤလီၤဆူအဲၤကူပတူး. စီၤယၤကိာ်ဒီးအချုးသၣ် အိၣ်ဒီးခဲလၢာ်လီၤ. အဖိခွါသ့ၣ်, ဒီးအဖိခွါအဖိခွါသ့ၣ် အိၣ်ဒီးအီၤ, အဖိမုၣ်သ့ၣ်, ဒီးအဖိခွါအဖိမုၣ်သ့ၣ်, ဒီးအချုးသၣ်ခဲလၢာ် စီၤယၤကိာ်လဲၤဆူအဲၤကူပတူးလီၤ. အဃိသတးန့ၣ်န့ၣ် တၢ်အိၣ်မူအပူၤ ကစၢ်ယွၤကဆိၣ်ဂ့ၤ ပတၢ်အိၣ်မူအဂီၢ်န့ၣ် ပဘၣ်သုးပလီၢ်တတီၤဘၣ်တတီၤလီၤ. ခီဖျိလၢတၢ်ကီတၢ်ခဲအပူၤန့ၣ် ပဘၣ်သုးအီၤဆူတၢ်ဆိၣ်ဂ့ၤဆိၣ်ဝါ, လၢတၢ်တဒိကနၣ်အပူၤန့ၣ် ပဘၣ်သုးပလီၢ်ဆူတၢ်ဒိကနၣ်, လၢတၢ်ထီဒါကစၢ်ယွၤအပူၤန့ၣ် ပဘၣ်သုးက့ၤပလီၢ်ဆူတၢ်သန့ၤပသးလၢကစၢ်ယွၤတၢ်ပာ်ဒိၣ်. နမ့ၢ်တသုးနလီၢ်န့ၣ်ဒီး ကစၢ်ယွၤဆိၣ်ဂ့ၤနၤ မၤထီထီၣ်နတၢ်အိၣ်မူတသ့ဘၣ်န့ၣ်လီၤ. ဒီးစီၤယၤကိာ်ဖဲန့ၣ် မၤတၢ်လုၢ်တၢ်ပာ်ဖဲဘ့ၣ်ၡဘၤလီၤ. ကစၢ်ယွၤလၢပဘူၣ်ထီၣ်ဘါထီၣ်တဂၤန့ၣ်န့ၣ် ပဘၣ်အိၣ်ဒီးတၢ်လုၢ်ထီၣ်ပတၢ်အိၣ်မူတကတီၢ်ဘၣ်တကတီၢ် ဒီးကစၢ်ယွၤလီၣ်ဖျါထီၣ်အသးလၢအီၤလီၤ. ဒီးတၢ်လဲၤအဂီၢ်န့ၣ် အဝဲဒၣ်ဒိးထီၣ်ဘၣ်ဝဲဒၣ်လ့ၤကဟၣ်လီၤ. လၢညါခီန့ၣ်ဒိးဒၣ်ကသ့ၣ်ယီၤ, ဒီးခဲအံၤန့ၣ်ဒိးထီၣ်လ့ၤကဟၣ် ဒီးဖျါလၢလ့ၤကဟၣ်န့ၣ် ဒိးဝဲကစီဒီလီၤ. ဖိမုၣ်ဖိမၢဒီးအဖိဒံဖိသၣ်ဝဲန့ၣ် ဒိးထီၣ်လ့ၤကဟၣ်လၢစီၤပၤဖၤရိၤဆှၢလီၤဝဲအံၤန့ၣ်လီၤ. အဃိသတးဒီးပတၢ်အိၣ်မူပူၤန့ၣ်န့ၣ် ပအိၣ်ဒီးကစၢ်ယွၤတၢ်ကတဲာ်ကတီၤတၢ်လၢပဂီၢ်တတီၤဘၣ်တတီၤ တတီၤဘၣ်တတီၤ, ပဝဲတနီၤန့ၣ် ပဒိးထီၣ်ဘၣ်ကဘီယူၤ ဒီးပလဲၤဘၣ်ဆူထံဂၤကီၢ်ဂၤ, ပဝဲတနီၤန့ၣ်ဒီး ပဒိးထီၣ်ဘၣ် အခီပညီန့ၣ်န့ၣ် ဘၣ်ဟးလၢပခီၣ်လီၤ. ပလဲၤဘၣ်တၢ်ဆူထံဂၤကီၢ်ဂၤ တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်, ဒီးကစၢ်ယွၤဆှၢပှၤတတီၤဘၣ်တတီၤလီၤ. ဒီးကစၢ်ဒၣ်ယဲ ယဒိးထီၣ်ကဘီယူၤ, တဒိးထီၣ်ဘူးကဘီယူၤနီတဘျီဘၣ်, 1990 နံၣ် အဝဲ February ထီၣ် 15 သီန့ၣ် ယသ့ၣ်နီၣ်ထီၣ်, အဝဲန့ၣ် ယဒိးထီၣ်ဘၣ်ကဘီယူၤလၢကီၢ်ပယီၤအပူၤ, ဒီးယလဲၤဘၣ်ဆူထံဂၤကီၢ်ဂၤ, ဒီးပတထံၣ်ဘူးကဘီယူၤဘၣ်, ပတ အခီပညီန့ၣ်န့ၣ် ပတလဲၤဘူးထံၣ်ဘူးလၢကီၢ်ပယီၤအပူၤဒၣ်လဲာ်ဘၣ်. တဘျီဃီပဒိးထီၣ်ကဘီယူၤဒီးပလဲၤဘၣ်ဆူထံဂၤကီၢ်ဂၤ, အဝဲန့ၣ်မ့ၢ်ယွၤတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဒၣ်ဒူၣ်ဖိထၢဖိပှၤ 70 ကီၢ်ကိရ့ၣ်ပူၤတုၤအိၣ်လံ. အခီပညီန့ၣ်န့ၣ် အဝဲဒၣ်ဒီးအဖိအလံၤဒူၣ်ဖိထၢဖိခဲလၢာ်ခဲဆ့န့ၣ် ပှၤအိၣ်ဝဲအဂၤ 70 လီၤ. ဒီးအဝဲသ့ၣ်တဖၣ်န့ၣ် လဲၤတုၤဝဲဒၣ်ဆူကီၢ်ကိရ့ၣ်အပူၤန့ၣ်လီၤ. အဆၢဖိ 8 ကီၢ်ကိၡ့ၣ်ပူၤန့ၣ်လီၤ. အဝဲအံၤန့ၣ်အဆၢဖိ 8, ဒီးအံၤမ့ၢ်စီၤအံၣ်စရ့လးအဖိတဖၣ်ဆူဟဲလၢအဲၤကူပတူးပူၤ, စီၤယၤကိာ်အဖိခွါတဖၣ်အမံၤ, စီၤယၤကိာ်အဖိအဝဲၢ်ကိစီၤရူဘ့ၣ်, ဒီးစီၤရူဘ့ၣ်အဖိစီၤကနိၣ်, ဒီးအဝဲန့ၣ် ဒီးစီၤၡူမ့ၣ်အဖိခွါသ့ၣ်တဖၣ်, ဒီးအဆၢဖိ 11 န့ၣ် စီၤလ့ၤဝံအဖိခွါတဖၣ်, 12 န့ၣ် စီၤယူဒၤအဖိခွါ, ဒီးအဝဲအံၤ ဆၢဖိ 13 စီၤယံးစကၤအဖိခွါ, ဆၢဖိ 14 န့ၣ်န့ၣ် စီၤစဘူလိၣ်အဖိခွါ, ဒီးအဝဲအံၤန့ၣ်န့ၣ် ဒီးပှၤ 30 ဂၤလီၤ. ဒီးအဆၢဖိ 16 န့ၣ် စီၤကးအဖိခွါ, 17 န့ၣ် စီၤအၤၡ့ၣ်အဖိခွါ, ဒီးစီၤယၤကိာ်အမါလၢနီၢ်ရၤက့လး, စီၤယိၤသးဒီးစီၤယၤဘံၣ်လီၤ, ဘံၣ်ယၤမံၣ်လီၤ. ဒီးအဝဲအံၤန့ၣ်န့ၣ် ဖဲအဆၢဖိ စီၤယၤဘံၣ်ယၤမံၣ်န့ၣ် အဖိခွါမ့ၢ်စီၤဘ့လါ, ဒီးအဆၢဖိ 22 ကတၢၢ်န့ၣ်န့ၣ် စီၤယၤကိာ်အဂီၢ် သးသမူခဲလၢာ် 14 ဂၤလီၤ. အဝဲအံၤန့ၣ် အိၣ်ဝဲဒၣ် 30, ဝံၤတဲ 14 ဂၤ, 16 ဂၤ, ဒီးပှၤအသးသမူန့ၣ် မ့ၢ် 60 ဂၤလီၤ. အဆၢဖိ 26 န့ၣ်, ဒီးလၢအဆၢဖိ 27 အံၤန့ၣ်န့ၣ် မ့ၢ်ပှၤ 70 လီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် သးသမူ လၢအဝဲ အလဲၤအိၣ်ဝဲဒၣ်လၢ အခီပညီန့ၣ်န့ၣ် ဘ့ၣ်ၡဘၤ, ဒီးလဲၤလီၤဝဲဒၣ်ဆူကီၢ်အဲၤကူပတူးလၢတၢ်ကီတၢ်ခဲ, သးသမူ 70 ဂၤ အိၣ်ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ် ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအကျဲ လၢကကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, တၢ်လီၢ်လၢအဘံၣ်ဝဲဘၢဝဲ, တၢ်လီၢ်လၢအပူၤဖျဲးဒီးတၢ်ကီတၢ်ခဲ တၢ်သးဂံၢ်လီၤဒိ ဒီးကလဲၤထံၣ်လိာ်ဘၣ်အသးဒီး ဒူၣ်ဖိထၢဖိ ဒီးကအိၣ်သကိးဘၣ်လၢတၢ်သူၣ်ဖှံသးညီအပူၤအံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် ပဒူၣ်ဖိထၢဖိသ့ၣ်တဖၣ်တအါဘၣ်. အဃိသတးန့ၣ်ဒီး ပဘၣ်ယၢၤထီၣ်အဝဲသ့ၣ်တဖၣ် လၢကစၢ်ယွၤ ပဘၣ်ဃ့ဘါထုကဖၣ် ကစၢ်ယွၤကကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢဒူၣ်ဖိထၢဖိတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်အဂီၢ်, ပကလဲၤတုၤဆူကီၢ်သီ ကီၢ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ပကအိၣ်မူစံးထီၣ်ပတြၢၤ, ကီၢ်လၢပှဲၤဒီးတၢ်တီတၢ်လိၤတၢ်စီတၢ်ဆှံဒီး ပကအိၣ်မူစံးထီၣ်ပတြၢၤ မၤလၤမၤကပီၤဘၣ်ကစၢ်ယွၤဖဲန့ၣ်အံၤန့ၣ်လီၤ. ပှၤအသးခဲလၢာ်န့ၣ်န့ၣ် မ့ၢ်လၢအဟဲဆူအဲၤကူပတူးပူၤ မ့ၢ်ပှၤ 70 လီၤ. အဝဲအံၤန့ၣ်န့ၣ် တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် မ့ၢ်ယထံၣ်နမဲာ်အဃိ တံယဲမုၢ်လံဖိသၣ်ဘိ. အဝဲအံၤန့ၣ်န့ၣ်အိၣ်ဒၣ် စီၤယၤကိာ်လီၤ. အဝဲတဲဘၣ်ဖိခွါဖိ ဖိခွါ ယဆိကမိၣ်သးနသံ, ဘၣ်ဆၣ်နတသံဧၢ, ခဲမ့ၢ်နမူ ဒီးခဲအံၤနပှဲၤဒီးတၢ်လၤတၢ်ကပီၤလၢကစၢ်ယွၤပာ်ထီၣ်နၤ, ယထံၣ်ဘၣ်နမဲာ်, အဃိသတးယသံမုၢ်လံဒီး ဘၣ်ဆၣ်က့န့ၣ်ဒီး တၢ်ကီတၢ်ခဲန့ၣ်န့ၣ် မ့ၢ်လၢပှၤအဲၤကူပတူး မ့ၢ်သးဘၣ်အၢပှၤကွၢ်အသိး ကီၢ်ကူၡ့ၣ် ယွၤဆိၣ်ဂ့ၤဆိၣ် အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် အဲၤကူပတူးဆဲန့ၣ်န့ၣ် ပှၤတၢ်လၢပှၤကွၢ်သိ ပှၤကွၢ်မဲာ်တဲးလဲး ပှၤကွၢ်ဆၣ်ဖိကီၢ်ဖိယဲန့ၣ် သးဘၣ်အၢဝဲဒၣ် အဃိသတးန့ၣ် တဒုးအိၣ်ဝဲဒၣ်တပူၤဃီဘၣ် အဃိသတးဒုးအိၣ်ဝဲလၢကီၢ်ကူၡ့ၣ်အပူၤ အဝဲန့ၣ်မ့ၢ်ကစၢ်ယွၤအတၢ်ဆိၣ်ဂ့ၤဆိၣ်လၢအဝဲအဂီၢ်လီၤ. ပမ့ၢ်မၤလိက့ၤ စီၤယိၤသးအတၢ်အိၣ်မူဒီးအဝဲဟးထီၣ်ဝဲအခါန့ၣ်န့ၣ် ဒီပုၢ်ဝဲၢ်ဆါအသးအိၣ် 17 နံၣ်လီၤ. အဝဲကဲစီၤပၤဖဲအသးအိၣ် 70 နံၣ်, အဃိသတးအဝဲအိၣ်ဝဲဒၣ်လၢဃိာ်ညါပူၤ, ဒီးမၤတၢ်လၢစီၤပီးတံဖၤအဟံၣ်န့ၣ် 13 နံၣ်လီၤ. တၢ်ဘီၣ်တၢ်အဝဲဖးန့ၢ်စီၤပၤတၢ်မံမီၢ်ကဲဘၣ်စီၤပၤဒီးတၢ်ဘီၣ်တၢ်ညီ 7 နံၣ်, အဃိသတးန့ၣ် 13 နံၣ် 7 နံၣ်ဒီး အခီပညီန့ၣ် အနံၣ် 20 လီၤ. ဒီးအကဲတၢ်သးဝံၣ်လီၤဒိအိၣ်လံ 2 နံၣ်လံ, တၢ်သးဝံၣ်လီၤဒိကအိၣ်လံဆူမဲာ်ညါ အခီပညီ 5 နံၣ်ဒံးလီၤ. အဃိသတးန့ၣ်ဒီး အခဲအံၤအဝဲထံၣ်လိာ်သး ဒီးစီၤယိၤသးတခီဒီး အပၢ်စီၤယၤကိာ်ထံၣ်လိာ်သး တၢ်ဆၢကတီၢ်ဖဲအဘၢၣ်စၢၤန့ၣ် လီၤဟိဝဲဒၣ် 22 နံၣ်လီၤ. လၢ 22 နံၣ်အပူၤန့ၣ် ပှၤလၢပဆိကမိၣ်လၢအသံတဂၤန့ၣ်န့ၣ် ကစၢ်ယွၤလဲလိာ်အတၢ်အိၣ်မူဒီးကစၢ်ယွၤဆိၣ်ဂ့ၤအီၤလၢာ်လၢာ်ဆ့ဆ့ တုၤဒၣ်လဲာ်ပဆိကမိၣ်အီၤတသ့ ပဆိကမိၣ်အီၤတထီၣ်ဘး တမ့ၢ်ထဲလၢအကဲထီၣ်တၢ်မၤစၢၤလၢပဂီၢ်ဘၣ် ကဲထီၣ်တၢ်မၤစၢၤလၢ ဒူၣ်ဖိထၢဖိ ဟံၣ်ဖိဃီဖိခဲလၢာ်အဂီၢ်ဒီး တၢ်ဂ့ၤတၢ်ဝါသ့ၣ်တဖၣ်ကလီၤစၢၤလၢအအိၣ်လီၤ. အဃိသတးန့ၣ်ဒီး ပဒီပုၢ်ဝဲၢ်အကျါ တဂၤဂ့ၤတဂၤဂ့ၤအတၢ်အိၣ်မူန့ၣ် ပဆိကမိၣ်စံးအီၤတသ့ဘၣ်. ပကွၢ်အီၤ မ့တမ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤဘၣ်သူၣ်ဘၣ်သးဒီးကစၢ်ယွၤဆိၣ်ဂ့ၤအီၤသ့လီၤ. အဃိသတးန့ၣ်ဒီးတုၤဖဲအံၤအီၤန့ၣ် ဒ်မၤလိအီၤန့ၣ် အဆၢဖိ 28 န့ၣ်န့ၣ် အဝဲမ့ၢ်ဝဲဒၣ် ဒီးမၢလီၤစီၤယူဒၤလဲၤလၢအမဲာ်ညါ ဆူစီၤယိၤသးအအိၣ် အဲၤကူပတူးအပူၤအသးခံဂၤ ပှၤ 70 ဂၤ, ဒီးစီၤယူဒၤန့ၣ်လဲၤဆူစီၤယိၤသးအအိၣ်လီၤ. ဒီးအဆၢဖိ 29 န့ၣ်န့ၣ် စီၤယိၤသးကတဲာ်ကတီၤအလ့ၣ်ကဟၣ် ဒီးလဲၤသဂၢၢ်စီၤအပၢ်အံၣ်စရ့လးလၢကီၢ်ကိၡ့ၣ်လီၤ. ဒီးအိၣ်ဖျါထီၣ်လၢအမဲာ်ညါ ဒီးထူၣ်လီၤအသးလၢအကိာ်ဒီးအမဲာ်ထံလီၤလၢအကိာ်တထံၣ်ဃီလီၤ. အခီပညီန့ၣ် ဟီၣ်ဝဲ သူၣ်အုးသးအုးသူၣ်ဖှံသးညီ, ဒီးစီၤအံၣ်စရ့လးစံးဘၣ်စီၤယိၤသး, မ့ၢ်ယထံၣ်ဘၣ်လံနမဲာ်အဃိဒီး, မ်ယသံခဲအံၤတက့ၢ်. မ့ၢ်နမူဒံးအဂ့ၢ်လီၤ. အဃိသတးန့ၣ်ဒီး ယထံၣ်ဘၣ်လၢနမူန့ၣ် အဝဲယသး, ယတၢ်အိၣ်မူန့ၣ်လၢပှဲၤလံ. မ့ၢ်ဘၣ်သံခဲအံၤန့ၣ်ဒီး ယသံအီၤမုာ်လံ. ဒီးစီၤယိၤသးစံးဘၣ်အပၢ်ပှၤဟံၣ်ဖိတဖၣ်, ယကလဲၤထီၣ်ဒုးနဲၣ်တၢ်လၢဖၤရိၤဒီးစံးဘၣ်ယဒီပုၢ်ဝဲၢ်ဒီးယပၢ်ပှၤဟံၣ်ဖိ လၢအိၣ်တ့ၢ်လၢကီၢ်ကနၤအၣ်အပူၤန့ၣ် ဟဲဆူယအိၣ်လံ. ဒီးပှၤတဖၣ်န့ၣ် မ့ၢ်ပှၤကွၢ်သိဒီးမဲာ်တဲးလဲးလီၤအဂ့ၢ်ဒ်အံၤ, မ့ၢ်ပှၤဘၣ်ဃးဒီးဆၣ်ဖိကီၢ်ဖိဒၢဒီး က့ၤစိာ်ဝဲ, ဟဲက့ၤစိာ်ဝဲအသိဒီးအမဲာ်တဲးလဲးဒီးအဂီၤဘုၣ်ဂီၤဖံးတဖၣ်, ဒီးကယဲၢ်တၢ်လၢအိၣ်ဒီးခဲလၢာ်လီၤ. သးကလဲၤတဲဘၣ်စီၤပၤဖၤရိၤ လၢသးဒီပုၢ်ဝဲၢ်ယဲန့ၣ်ဟဲတုၤလံ. ဒီးမ့ၢ်ပှၤကွၢ်သိဒီးဟဲစိာ်ဒီးအသိမဲာ်တဲးလဲးသ့ၣ်တဖၣ်ခဲလၢာ်ခဲဆ့လီၤ. တၢ်မၤအသးလၢတုၤဖၤရိၤကိးန့ၢ်သု, တၢ်မၤအသးတုၤဖၤရိၤကိးန့ၢ်သု, ဒီးစံးသုမၤတၢ်မနုၤလဲၣ်န့ၣ်ဒီး သုဘၣ်စံးနကုာ်နပှၤ ပဝဲဒၣ်ဒီးပပၢ်တဖၣ်လၢဖိသၣ်ခွါထီၣ်လံၤလံၤန့ၣ် တုၤခဲကနံၣ်အံၤ မ့ၢ်ပှၤဘၣ်ဃးဒီးဆၣ်ဖိကီၢ်ဖိအဒၢ ဒ်သိးကအိၣ်ကဆိးလၢကီၢ်ကူၡ့ၣ်အပူၤလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအကွၢ်သိဒီးမဲာ်တဲးလဲးခဲလၢာ်န့ၣ် မ့ၢ်တၢ်သးဘၣ်အၢလၢအဲၤကူပတူးဖိအမဲာ်ညါလီၤ. အဃိသတးန့ၣ်ဒီး တၢ်အိၣ်မူအိၣ်ဒီးတၢ်ကီတၢ်ခဲလီၤ. မၤဂ့ၤမၤဘျုးတၢ်ဖဲအံၤထဲဘၣ်ဆၣ်က့န့ၣ်ဒီး ပှၤထံၣ်ဒံးပှၤလၢတၢ်သးဘၣ်အၢအလီၢ်အကွဲးပူၤယဲန့ၣ်အိၣ်ဒံးလီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢပအိၣ်ဒီး ပတၢ်အိၣ်မူန့ၣ်အိၣ်ဒီး တၢ်ဘူၣ်တၢ်ဘါတၢ်လီၤဆီလိာ်သကိးအသးသ့ၣ်တဖၣ်အိၣ်ဝဲ, ဘၣ်ဆၣ်က့လံာ်စီဆှံတဲဒၣ်လၢ ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ ဒ်ထံလုၢ်ဘၢပီးလဲၣ်အသိးန့ၣ်လီၤ. ပမ့ၢ်ဘါထီၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ် ကစၢ်ယွၤကပာ်ဖှိၣ်က့ၤပှၤတပူၤဃီ လၢပကမၤလၤကပီၤက့ၤအီၤသ့ဝဲလီၤ. ပှၤကလုာ်တဖၣ်မ့ၢ်လီၤဆီလိာ်သး, ကစၢ်သ့ၣ်တဖၣ်မ့ၢ်လီၤဆီလိာ်သးဘၣ်ဆၣ် ပနာ်လီၤ. ကစၢ်ယွၤအိၣ်ဒီးအစိကမီၤလၢတၢ်ခဲလၢာ်အဖီခိၣ်ဒီး ကစၢ်ယွၤမၤက့ၤတၢ်သ့လီၤ. ပတၢ်လီၤဆီလိာ်သး ပချံပသၣ်လီၤဆီဝဲလီၤ. ပကလုာ်ကတိၤတၢ်သ့ၣ်တဖၣ် အလီၤဆီဝဲ, ဒီးပတၢ်ပာ်သူၣ်ပာ်သးသ့ၣ်တဖၣ်စ့ၢ်ကီးလီၤဆီဝဲ. ဘၣ်ဆၣ်က့န့ၣ်ဒီး လံာ်စီဆှံတဲဒၣ်လၢပမ့ၢ်ယွၤအဟံၣ်ဖိ, ယွၤအဒူၣ်ဖိထၢဖိ, ယွၤအပှၤဃုထၢဖိသ့ၣ်တဖၣ်အဃိသတးန့ၣ်ဒီး ပကမ့ၢ်က့ၤတၢ်တမံၤဃီလၢကစၢ်ယွၤအတၢ်ဃုထၢပှၤအပူၤန့ၣ်လီၤ. ပအိၣ်ဒီးတၢ်ဖံးအီၣ်မၤအီၣ် တၢ်အိၣ်မူလံၤလၢ်သကဲးပဝး, ပှၤအဂ့ၢ်ဘျံးဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအကွၢ်သိဒီး လၢတၢ်ဖံးအီၣ်မၤအီၣ်အပူၤန့ၣ် ဘၣ်တၢ်ကွၢ်တလီၤ တၢ်လီၤဆီလီၤ. ဘၣ်ဆၣ်က့န့ၣ်ဒီး တၢ်ဖံးတၢ်မၤတမံၤဃီလၢပကမၤသကိးဝဲ လၢယွၤအဘီအမုၢ် မၤယွၤတၢ်ဒီးတၢ်သးခုန့ၣ်လီၤ. တၢ်ခဲလၢာ်န့ၣ်န့ၣ် မ့ၢ်ဒၣ်ပမၤလၢကစၢ်ယွၤအလၤကပီၤအဂီၢ်လီၤ. မၤယွၤတၢ်ဒီးတၢ်သးခု ဟဲဆူအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤ ပတၢ်သ့ၣ်ညါခဲလၢာ်ခဲဆ့န့ၣ် ကမ့ၢ်ဒၣ်ကစၢ်ယွၤ ပတၢ်ဖံးအီၣ်မၤအီၣ်အကျိၤအကျဲ ပတၢ်အိၣ်မူခဲလၢာ်န့ၣ် ကမ့ၢ်ဘၣ်မ့ၢ်ဒၣ်လၢတၢ်ကစၢ်ယွၤအပူၤ ဒ်သိးတၢ်ခဲလၢာ်ကဘၣ်ဘျိးဘၣ်ဒါဘၣ်ဆိၣ်ဂ့ၤဆိၣ်ဝါက့ၤဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, မုၢ်မဆါတနံၤညါအံၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပလီၤဆီလိာ်သကိးပသးလၢ တၢ်အိၣ်တၢ်ဆိး ဒီးတၢ်ဖံးတၢ်မၤ တၢ်စူၢ်တၢ်နာ် တၢ်အိၣ်မူအကျိၤအကျဲသ့ၣ်တဖၣ်ဒီး တၢ်ကွၢ်တလီၤပသး တၢ်ဒုးဆၢသ့ၣ်တဖၣ် အိၣ်ဝဲနထံဖိကီၢ်ဖိ, ယထံဖိကီၢ်ဖိ နစီၤပၤ ယစီၤပၤ နထူသနူ ယထူသနူသ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်က့အီၤန့ၣ်ဒီး လၢကစၢ်ယွၤအတၢ်ဆိၣ်ဂ့ၤအပူၤန့ၣ်န့ၣ် ပသ့ဘၣ်ဘျုးက့ၤတမံၤဃီ ဒီးပသ့စံးထီၣ်ပတြၢၤက့ၤကစၢ်ယွၤန့ၣ်သ့ဝဲလီၤ. လၢတၢ်န့ၣ်အဃိ ကစၢ်ယွၤဆိၣ်ဂ့ၤက့ၤပထံပကီၢ်, ပှၤလၢအမၤအၢမၤသီ မၤကီမၤခဲ မၤတံာ်မုၢ်တံာ်တာ် စွဲသူစွဲကမၣ် ပာ်ဒ့ၣ်ပာ်ကမၣ် ပာ်ထီၣ်ထီအသးသ့ၣ်တဖၣ် ကထံၣ်လီၤက့ၤ အတၢ်ဂံၢ်စၢ်ဘါစၢ်ခဲလၢာ်ခဲဆ့လၢအတၢ်အိၣ်မူန့ၣ် တလၢတပှဲၤဘၣ်ဒီး ထံကီၢ်တဘ့ၣ်အံၤန့ၣ် ဖီၣ်လီၤယာ်လီၤဝဲတဆီဘၣ်တဆီအံၤန့ၣ် လၢပှၤပၢတၢ်သ့ၣ်တဖၣ် တအိၣ်တသီၣ်ဘၣ်တၢ်အဃိ, ဒီးတၢ်စုကဝဲၤသ့ၣ်တဖၣ်ဒီးတၢ်ထီဒုၣ်ထီဒါ တၢ်မၤနၢၤမၤကျံၤ တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်အဃိ ကထံၣ်လီၤက့ၤအသးဒီးအတၢ်အိၣ်မူ ကတဲာ်ကတီၤက့ၤလၢတၢ်ဂ့ၤတၢ်ဝါ တၢ်တီတၢ်လိၤအဂီၢ် ကသ့နမၤသ့လီၤ. ပမၤတသ့ဘၣ်. ဒီးဒ်န့ၣ်အသိးကစၢ်ဧၢ, တၢ်ဒုးတၢ်ယၤသ့ၣ်တဖၣ် ကဆိကတီၢ်ကွံာ်ဒီးပှၤလၢအတီအလိၤ စီဆှံလၢယွၤအပှၤဃုထၢသ့ၣ်တဖၣ် မ့မ့ၢ်နာ်သက့ ပှၤတမှံၤသ့ၣ်တဖၣ် ဘၣ်ဆၣ်က့ဒီးကမ့ၢ်က့ၤ ပှၤသ့ၣ်တဖၣ်လၢအမၤဘျုးက့ၤတၢ်ဒီးပာ်ဒိၣ်ပာ်ထီၣ်ထီ ကကပီၤထီၣ်က့ၤ ဆိၣ်ဂ့ၤက့ၤ ပပှၤကလုာ်အခိၣ်အနၢ်သ့ၣ်တဖၣ်, ပသုးမုၢ်သံၣ်ဘိသ့ၣ်တဖၣ်, ဒီးပသုးခိၣ်သုးနၢ်သ့ၣ်တဖၣ်, ပပှၤထံဖိကီၢ်ဖိသ့ၣ်တဖၣ်လၢအဃ့ၢ်မှံဟးဖျိး, ဒီးထံဖိကီၢ်ဖိလၢအအိၣ်လၢကီၢ်တဘ့ၣ်အပူၤခဲလၢာ် ကစၢ်ကွၢ်က့ၤပှၤ, ဒီးကမ့ၢ်တၢ်ကူၣ်ထီၣ်ဖးလီၤလၢတၢ်တီတၢ်လိၤတၢ်ဂ့ၤတၢ်ဝါ တၢ်ထီဒါက့ၤတၢ်အၢတၢ်သီခဲလၢာ်ခဲဆ့န့ၣ် ကမၤနၢၤက့ၤတၢ်, ဒီးကအိၣ်မူဘၣ်က့ၤလၢတၢ်ဃူတၢ်ဖိးတၢ်ဘံၣ်တၢ်ဘၢ ပူၤဖျဲးဒီးတၢ်ကိၢ်တၢ်ဂီၤ မဲာ်ထံမဲာ်နိသ့ၣ်တဖၣ်, ကစၢ်ယွၤကထွါကွံာ်န့ၢ်အဝဲသ့ၣ်တဖၣ်ဒီး ကစၢ်ယွၤကမၤမုာ်က့ၤပသး, ဒီးပကထံၣ်လိာ်ဘၣ်က့ၤပသးဒ်စီၤအံသၣ်ဒီပုၢ်ဝဲၢ်သ့ၣ်တဖၣ်ထံၣ်လိာ်ဘၣ်က့ၤအသး ဒီးအိၣ်ဆိးလၢကီၢ်ကူၡ့ၣ်အပူၤ, မုာ်မုာ်ခုၣ်ခုၣ်ဒၣ်ကသ့န့ၣ် ကစၢ်ဧၢ, မၤစၢၤဒီးဆိၣ်ဂ့ၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.